Okay ဂီၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တဂီၤညါဒုး ပထံၣ်လိာ်ကဒီးသးလၢ လါယူၤလံထီၣ်ဝဲဒၣ်ခံသီတသီနီၤ, လၢဂီၤခီတပၤ လၢအဝဲမ့ၢ်ဝဲဒၣ် လၢကီၢ်မုၢ်နုာ်တပၤအံၤမ့ၢ်နီၤ, ခဲဂီၤခီကအိၣ်ဝဲဒၣ်ဖဲယပာ်လီၤတၢ်ဆၢကတီၢ် တၢ်ကစီၣ်အဆၢကတီၢ်ခဲဒုး ဂီၤခီ 5 နၣ်ရံၣ်လံမ့ၢ်နီၤ, သနာ်က့ လၢပမ့ၢ် edit ဝံၤ ခဲလၢာ်ခဲဆ့တုၤလၢ post လီၤဝံၤဒုး ဆိကမိၣ်ကတုၤလၢ 6 နၣ်ရံၣ်ဘျဲၣ်ဃၣ်ဃၣ်မ့ၢ်နီၤ. အဃိတၢ်န့ၣ်နီၤ တဂီၤညါအံၤဒုးန့ၣ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်ဒုး ကအိၣ်ဝဲတၢ်ဂ့ၢ်တဘျုးမံၤဧါ, တၢ်ဘၣ်ထွဲဘၣ်ဃးသ့ၣ်တဖၣ်အံၤအါတက့ၢ်လၢပကညီဟီၣ်ကဝီၤပူၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ်နီၤ ပသ့ၣ်ညါဝဲဒၣ်လၢအဝဲ ပဘီၣ်သိၣ်ဝါသုးကျိၤ ကၠၢဖၠူသုးကျိၤန့ၣ် ပာ်ဖျါထီၣ်က့ၤဝဲတၢ်ဂ့ၢ်လၢကဲထီၣ်တ့ၢ်အသးဖဲ လါယူၤ 27 သီ 2024 အနံၣ် ခီဖျိလၢသုးမီၤစိရိၤ အောင်ဇေယျ သုးကျိၤဒီး အဝဲဒၣ် Cobra သုးကျိၤ ကၠၢဖၠူသုးကျိၤ ဒီး PDF ဒီးဟီၣ်ကဝီၤ ပှၤအုပ်ချုပ်ရေး KNLA သုးသ့ၣ်တဖၣ်အပာ်ဖှိၣ်သးမ့ၢ်နီၤ, တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဖဲ တၢ်လီၢ်ဟီၣ်ကဝီၤဖဲတၢ်ကိးဝဲဒၣ်လၢ BGF စုပေါင်းကုန်း စုပေါင်းဂိတ် ဟီၣ်ကဝီၤလၢ ပှၤတၢ်ပၢၢ်ဆၢဖိထီၣ်မၤန့ၢ်ဝဲတၢ်လီၢ်ဖဲန့ၣ်န့ၣ်မ့ၢ်နီၤ. အဃိန့ၣ် တၢ်ဒုးဘျီဝဲန့ၣ် သုးမီၤစိရိၤသံဝဲဒၣ်ဃိးဂၤ အဂ့ၢ်အကျိၤတၢ်ကစီၣ်တခါ, ဒီးတၢ်ကစီၣ်ခံခါတခါန့ၣ်နီၤ ဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်လၢ သုးမီၤစိရိၤအပၢၤကီၢ်မ့ၢ်နီၤ, ပသ့ၣ်ညါဝဲဒၣ်လၢသုးမီၤစိရိၤ အဝဲသုးမီၤစိရိၤအပၢၤကီၢ်တဂၤ ဘၣ်တၢ်ခးသံအီၤဖဲမၠၣ်ဝတံၣ်အဝ့ၢ်ပူၤတၢ်ဂ့ၢ်တခါ, ဘၣ်တၢ်ခးသံအီၤဖဲမၠၣ်ဝတံၣ်ပူၤ အဝဲတၢ်ဂ့ၢ်တခါ, ဒီးသုးမီၤစိရိၤပၢၤကီၢ်ဘၣ်တၢ်ခးဝဲဒၣ်လၢသုးက့တၢဟီၣ်ကဝီၤပူၤ ဘံလ့ကီၢ်ဆၣ်ပူၤဖဲန့ၣ် တဂၤစ့ၢ်ကီး တသံဘၣ်တဘၣ်ဒိဝဲဘၣ်. ပှၤခံဂၤအံၤန့ၣ် အမံၤဘူးကလီၤဂာ်လိာ်သး, ပၢၤကီၢ်ခံဂၤ တၢ်ကဲထီၣ်သးန့ၣ်တနံၤဃီလီၤ. ဒီးတၢ်ကစီၣ်လီၢ်ခံကတၢၢ်တခါအံၤဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤ မၤလဲၢ်ထီၣ်ဟီၣ်ကဝီၤ ဒီးအဝဲကရၢၢ်အါထီၣ်ဝဲကမျၢၢ် အဟီၣ်ခိၣ်ကပံာ်သ့ၣ်တဖၣ်ဖဲနိၣ်တကီန့ၣ်မ့ၢ်နီၤ, နိၣ်တကီဝ့ၢ်တၢ်လီၢ်ဟီၣ်ကဝီၤတခါ တၢ်ကစီၣ်တၢ်ဂ့ၢ်တၢ်ပိာ်ထွဲကဒီးန့ၣ်လီၤ. Okay ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်အံၤန့ၣ် မ့ၢ်ဝဲဒၣ်ဒ်အံၤ, ဘၣ်တၢ်ကွဲးလီၤဝဲဒၣ်ဖဲလါယူၤလံထီၣ်ဝဲဒၣ် 2 သီ 2024 အနံၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, သုးမီၤစိရိၤ အောင်ဇေယျ သုးကျိၤ ဒီး KNLA သုးပာ်ဖှိၣ်တကပၤ တၢ်ဒုးကဲထီၣ်ကဒီးဝဲဒၣ်ဖဲတီနီၢ်ကစၢၢ်တၢ်လီၢ်ဟီၣ်ကဝီၤနီၤ. ဆၢကတီၢ်ဖဲနီၤ အဝဲလါယူၤ 27 သီအနံၣ် 2024 န့ၣ် ကဘၣ်ဝဲဖဲမုၢ်ဃ့ၢ်လီၤဆၢကတီၢ်အခါန့ၣ် သုးမီၤစိရိၤ အောင်ဇေယျ အသုးကျိၤအံၤန့ၣ်တဖၣ် ဟဲထီၣ်ဝဲဒၣ်ဖဲ KNLA အဝဲသုးပာ်ဖှိၣ် ဒီး Cobra သုးကျိၤ အဝဲဘီၣ်သိၣ်ဝါသုးကျိၤ ဒီး PDF သုးပာ်ဖှိၣ်သ့ၣ်တဖၣ်အတၢ်လီၢ် ဖဲအဝဲသ့ၣ်အိၣ်ဆီလီၤအသးဖဲ အဝဲကိးဝဲဒၣ် BGF စုပေါင်းဂိတ် တၢ်လီၢ်လၢဘၣ်တၢ်ထီၣ်မၤန့ၢ်တ့ၢ်ဝဲလၢတၢ်ပၢၢ်ဆၢသုးပာ်ဖှိၣ်ဖဲန့ၣ် တၢ်လီၢ်ဖဲန့ၣ်န့ၣ် ဟီၣ်ကဝီၤဖဲန့ၣ်မ့ၢ်နီၤ အဝဲ BGF သုးပာ်ဖှိၣ် တၢ်သမံသမိးလီၢ်အလီၢ်လီၢ်လံၤဖဲန့ၣ် ဖဲန့ၣ်ဒီးအဝဲသုးမီၤစိရိၤသုးကျိၤတဖၣ်န့ၣ် ဟဲထီၣ်ဝဲဒီး စးထီၣ်ဖဲမုၢ်ဃ့ၢ်လီၤန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒိၣ်ဒိၣ်မုၢ်မုၢ်ဖဲန့ၣ်လီၤ. သုးမီၤစိရိၤသုးကျိၤဟဲထီၣ်ဖဲန့ၣ် တၢ်ဒုးတၢ်ဆၢကတီၢ်ယံာ်ဝဲဒၣ် 3 နၣ်ရံၣ်အတီၢ်ပူၤဝံၤအလီၢ်ခံ တၢ်ဒုးကတီၢ်န့ၣ် တၢ်သ့ၣ်ညါက့ၤဝဲလၢသုးမီၤစိရိၤန့ၣ် သံဝဲဒၣ်ဃိးဂၤ ဖဲတၢ်ဒုးကတီၢ် သုးမီၤစိရိၤသ့ၣ်တဖၣ်ထီၣ်ဝဲတဖျိဘၣ်ဒီး က့ၤဂုၤလီၤက့ၤအခံအခါန့ၣ် အဝဲသ့ၣ်ထုးလီၤက့ၤအပှၤဘၣ်ဒိဒီး က့ၤထုးလီၤက့ၤဝဲအသကိးသံတဖၣ်အကၠိၣ်အကျိလီၤ. ဒီးမ့မ့ၢ်လၢအကၠိၣ်န့ၣ် ထုးထုးလီၤဝဲဘၣ်အဃိနီၤ ပသ့ၣ်ညါဝဲလၢပှၤတၢ်ပၢၢ်ဆၢသုးပာ်ဖှိၣ်တကပၤ လဲၤထီၣ်ရှဲပျီကွံာ်တၢ်လီၢ်ဟီၣ်ကဝီၤအခါ ထံၣ်ဝဲသုးမီၤစိရိၤအသံကၠိၣ်အိၣ်တီၢ်ဝဲဃိးကၠိၣ် ဒီးအကျိအိၣ်တီၢ်ဝဲလၢအကျါတခိၣ်စ့ၢ်ကီးန့ၣ်လီၤ. တၢ်သ့ၣ်ညါဝဲလၢသုးမီၤစိရိၤသ့ၣ်တဖၣ်အံၤ က့ၤထုးလီၤက့ၤဝဲသကိးကၠိၣ်တန့ၢ်ဘၣ်ဒီးထုးဝဲန့ၢ်လၢကျိသ့ၣ်တဖၣ်န့ၣ်လီၤ. ဒီးတၢ်အိၣ်သးဝဲန့ၣ် အဖီခိၣ်စ့ၢ်ကီး ပသ့ၣ်ညါဝဲဒၣ်လၢ ပှၤတၢ်ပၢၢ်ဆၢသုးပာ်ဖှိၣ်တကပၤလၢတၢ်ဒုးကဲထီၣ်နံၤဝဲန့ၣ် အဆၢကတီၢ်ခါန့ၣ် လၢတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် သံဝဲဒၣ်တဂၤစ့ၢ်ကီး ဒီးဘၣ်ဒိဝဲဒၣ်ခံဂၤန့ၣ်လီၤ. ဘၣ်ဒိဝဲဒၣ်ခံဂၤန့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤသုးကျိၤသ့ၣ်တဖၣ်အံၤ ထီၣ်သဖှိဝဲတန့ၢ်ဘၣ်ဒီး ဂုၤက့ၤအခံလၢခိသုး သုးကျိၤတၢ်ဟဲထီၣ်အဖီခိၣ်ဝံၤ ခးလီၤဝဲကျိဖးဒိၣ်လၢသူဝဲဒၣ်လၢကျိဖးဒိၣ် ဒီးဟဲတၢၤလီၤမ့ၣ်ပိၢ်သ့ၣ်တဖၣ်ဒီးကဘီယူၤ တၢ်ဒုးစဲးကဲထီၣ်ဝဲဒၣ်အဖၢမုၢ်အိၣ်ဒံးဝဲန့ၣ် ပှၤဟံးတၢ်ကစီၣ်တၢ်မဲာ်ညါတပၤစံးဝဲဒၣ်န့ၣ်လီၤ. ခီပညီတၢ်ဒုးတၢ်ယၤဒုးတၢ်လၢတၢ်အိၣ်သးအဖီခိၣ်ဒီး နပာ်ဖျါတဘျီဃီဘျီဃီဒီး အတသ့ချုးခံနီၢ်သးဘၣ်အိၣ်စ့ၢ်ကီးမ့ၢ်နီၤ. အဃိန့ၣ် ဖဲ 27 သီတနံၤန့ၣ် သုးမီၤစိရိၤအသုးဒုးက့ၤဂုၤလီၤက့ၤအခံခဲဒုးဒီဒူၣ်ဒီထၢစ့ၢ်ကီးလီၤမ့ၢ်နီၤ. သနာ်က့ ကမၤဒုးကမၤလီၤ တၢ်ဒုၣ်ဒါဒုးကဟဲထီၣ်တကဟဲထီၣ်လီၤမ့ၢ်နီၤ. Okay ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢခံခါတခါနီၤ တၢ်သ့ၣ်ညါဝဲဒၣ်လၢ သုးမီၤစိရိၤအပၢၤကီၢ်တဂၤ ဘၣ်တၢ်ခးသံအီၤလၢ ဘၣ်တၢ်ခးသံအီၤလၢမၠၣ်ဝတံၣ်အဝ့ၢ်ပူၤမ့ၢ်နီၤ. အဃိန့ၣ် တၢ်ဂ့ၢ်တခါလီၤဆိကမိၣ်မ့ၢ်နီၤ မၠၣ်ဝတံၣ်အဝ့ၢ်ပူၤဒီးခဲဒီး အိၣ်ထဲအဝဲ စးလဲဖှဲးတဖှဲးန့ၣ် လဲၤလဲၤလီၤဒီးနီၤ မၤလိာ်သးယဲလဲၣ်န့ၣ် တၢ်ဂ့ၢ်န့ၣ်ကဲသးဒ်အံၤ တၢ်လီၢ်ဟီၣ်ကဝီၤန့ၣ် KNU ဒူပျၢ်ယၤကီၢ်ရ့ၣ်နီၤ ပသ့ၣ်ညါဝဲလၢအမ့ၢ်ဝဲကီးတရံးကီၢ်ဆၣ်လီၤ. KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤလၢအမ့ၢ်ဝဲရၤမတံအဝ့ၢ်န့ၣ်နီၤ သုးမီၤစိရိၤပၢၤကီၢ်ဖဲန့ၣ်န့ၣ်နီၤ ဝ့ၢ်ပၢၤကီၢ်န့ၣ်နီၤ တဂၤဘၣ်တၢ်ခးသံနီၤ တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါယူၤလံ ထီ ထီၣ်ဝဲဒၣ် 10,2024 အနံၤ လၢမုၢ်နၤခီနၣ်ရံၣ် 10 အဆၢကတီၢ်ဖဲန့ၣ် တဲဝဲဒၣ် မၠၣ်ဝတံၤအဝ့ၢ်ပူၤ ပၢၤကီၢ်စခန်း မုၢ်နုာ်တကပၤ ခီပညီ မြို့မရဲစခန်း မ့ၢ်နီၤ လၢမုၢ်နုာ်တကပၤ ခီပညီအလီၢ်ခံမ့ၢ်နီၤ အလီၢ်ခံမုၢ်နုာ်တကပၤန့ၣ် အိၣ်ဝဲဒၣ်ဒီးကျဲလၢအဘၣ်တၢ်တ့ဝဲလၢအဝဲဒၣ် ကျဲတရံးဝ့ၢ် ခီပညီန့ၣ် မြို့ပတ်လမ်း မ့ၢ်နီၤ ကျဲလၢဟးတရံးသးလၢဝ့ၢ်ချၢယါန့ၣ် မြို့ပတ်လမ်း ဖဲန့ၣ် ဖဲကျဲတဘိန့ၣ် ကိးဝဲဒၣ်ဖဲ အဝဲဒၣ် ခ့ဝ့လဲၣ် အဝဲတၢ်ဆါဟံၣ် တၢ်ဟ့ၣ်ကသံၣ်ဝဲဒၢးအကပၤဖဲန့ၣ် ဒီးတၢ်ကံၣ်နၢၣ်ဖဲဖဲန့ၣ် တဲဝဲဒၣ် သုးမီၤစိရိၤပၢၤကီၢ်တဂၤအံၤန့ၣ် ဘၣ်တၢ်ခးအီၤဖဲန့ၣ်န့ၣ်လီၤ. ပၢၤကီၢ်ဝဲန့ၣ် အမံၤမ့ၢ်ဝဲဒၣ်လၢ ဇီၤမ့နၤအံၤနီၤ တမ့ၢ်စီၤဘၣ် ဇီၤမ့နၤအံၤ ဒီးအသးနံၣ်အိၣ်ဝဲ 36 နံၣ်လီၤ. ဒီးအမူဒါလၢ တၢ်ဖံးတၢ်မၤတပၤန့ၣ် မ့ၢ်ဝဲဒၣ် ခီပညီပှၤဟ့ၣ်အီၤမူဒါလၢဘၣ်ဃးလၢ တၢ်ဖီၣ်ဂၢၢ်ဖီၣ်ကျၢၤဝဲဒၣ်ဟီၣ်ကဝီၤတၢ်ဘံၣ်တၢ်ဘၢပၢၤကီၢ်မ့ၢ်နီၤ န့ၣ်လီၤ တဲဝဲဒၣ်. အဝဲလီၢ်လၤမူဒါတကွဲးဖျါဘၣ်နီၤ ပၢၤကီၢ်န့ၣ်လီၤ တဲဝဲဒၣ်ဒ်န့ၣ် လီၢ်လၤတကွဲးဖျါဘၣ်န့ၣ် အမူဒါတမ့ၢ်ဒၣ်ဒ်န့ၣ် မ့ၢ်မတၤတကရူၢ်ကရၢအပှၤခးအီၤလဲၣ်န့ၣ် တၢ်မၤသံအီၤလဲၣ်န့ၣ် တၢ်တသ့ၣ်ညါဝဲနီတဂၤဘၣ်နီၤ. ဘၣ်ဆၣ်သုးမီၤစိရိၤပၢၤကီၢ်နီၤ ဇီၤမ့နၤအံၤတဂၤအံၤန့ၣ် မ့ၢ်ပှၤတဂၤလၢ အနၤလီၤအီၣ်အသး နၤလီၤအီၣ်အသးနီၤ နၤလီၤအီၣ်အသးဒီးမ့ၢ်ပှၤတဂၤလၢအရၢၢ်စၢၤဝဲ လၢအဝဲဒူဖိသဝီဖိဖီခိၣ်မ့ၢ်ဂ့ၤ, ဒီးပှၤဟီၣ်ကဝီၤဖိတဂၤစံးစ့ၢ်ကီးဝဲလီၤ. ဘၣ်ဃးဒီးအဝဲရၢၢ်ဝဲစၢၤဝဲန့ၣ် အဝဲပှၤကွၢ်တမုာ်ဘၣ် အိၣ်စ့ၢ်ကီးဒီဒူၣ်, ဒီးအမံၤဟူသၣ်ဒိၣ်ဒိၣ်မးဝဲ, မံၤဟူသၣ်ဒိၣ်ဝဲလၢမၠၣ်ဝတံၤပူၤဒီတဘ့ၣ်လီၤ. အဝဲအဒုၣ်အဒါစ့ၢ်ကီးအိၣ်ဒီးအီၤဒီဒူၣ်ဒီထၢလီၤ လၢပှၤထီဒုၣ်ထီဒါဒီးပှၤကွၢ်တမုာ်အီၤအိၣ်ဝဲဒၣ်န့ၣ်လီၤ. အါဂၤအဃိန့ၣ်လီၤ. အါအါဂီၢ်စ့ၢ်ကီးအဃိ မ့ၢ်ဖဲလဲၣ်တဖုလဲၣ် မတၤတဂၤလဲၣ် ရှဲပျီကွံာ်အီၤန့ၣ် ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့ ပှၤအါဂၤတယာ်ဝဲလၢကဘၣ်မ့ၢ် PDF အပှၤဟူးဂဲၤဒီးရှဲအီၤလီၤ. ဘၣ်ကျီသ့ၣ်သ့ၣ်န့ၣ်, ဒီးမ့တမ့ၢ်တခီနီၤ တၢ်ကဲထီၣ်သးဟီၣ်ကဝီၤတၢ်လီၢ်ဖဲန့ၣ်မ့ၢ်ဂ့ၤ မၠၣ်ဝတံၤအဝ့ၢ်ပူၤန့ၣ် ဆၢကတီၢ်ခဲအံၤန့ၣ် KNLA ဒီးအဝဲဒၣ် အဝဲ PDF မ့ၢ်ဂ့ၤ KNDO မ့ၢ်ဂ့ၤ တအိၣ်ဘၣ် တဲဝဲဒၣ် အိၣ်ဝဲဒၣ်န့ၣ် BGF DKBA ပှၤအိၣ်န့ၣ် BGF DKBA ဒီးသုးမီၤစိရိၤအပၢၤကီၢ် ဒီးသုးမီၤစိရိၤအသုးဒီး PC အပှၤတဖၣ်အိၣ်ဃုာ်ဖဲန့ၣ်န့ၣ်လီၤ. အိၣ်ဝဲဒၣ်ဖဲန့ၣ်န့ၣ်လီၤ. အိၣ်ဝဲဒၣ်တကရၢဃီဒီး အဝဲသ့ၣ်မၤအီၣ်ဝဲဒၣ်အဆၣ်ဒ်သိးသိးလီၤ. ဃုအီၣ်ဝဲအဆၣ်ဒ်သိးသိးလီၤ. မၤအကျိၤအကျဲမ့ၢ်ဒၣ်တပူၤဃီအဃိန့ၣ် ပှၤတယာ်ဝဲလၢ ဘၣ်တဘၣ်န့ၣ် ကဒဲကဒဲတမၤသံလိာ်သးဘၣ်သ့ၣ်သ့ၣ်. ဘၣ်ဆၣ်သနာ်က့န့ၣ် သုးမီၤစိရိၤပၢၤကီၢ် ဇီၤဝ့နၤအံၤ လီၤဆီဒၣ်တၢ်တခါန့ၣ် ဖဲအသံအကၠိၣ်န့ၣ် ပှၤတသ့ၣ်ညါဝဲလၢအခိၣ်သၣ်ဃံန့ၣ် ဘၣ်တၢ်တီၢ်ဝဲနီၤ ပှၤတီၢ်ဝံၤမးဒီး ဘၣ်တၢ်ခးဝဲဒၣ်အသးနါပှၢ်လိၤလိၤဒီးကျိန့ၣ်ခဲလၢာ်ဃိးထံန့ၣ်လီၤ. မ့တမ့ၢ် PDF ဒီး ကမ့ၢ်ဝဲကဒဲကဒဲရှဲလိာ်ကွံာ်အသးန့ၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲလီၤ. အဝဲသံအစိၣ်အံၤန့ၣ် ပှၤတၢ်ကရၢကရိအဂၤသ့ၣ်တဖၣ်ဒီး တလဲၤမၤဘူးဝဲနီတဂၤဘၣ်, တလဲၤထၢဝဲနီတဂၤ, မ့ၢ်ဝဲဒၣ်အသ့ၣ်သကိးကဒဲကဒဲ ပၢၤကီၢ်သ့ၣ်တဖၣ်ဟဲထၢန့ၢ်က့ၤဝဲဒၣ်န့ၣ်လီၤ. ဒီးရဲၣ်လီၤကျဲၤလီၤဝဲလၢကကုၢ်ဝဲဒၣ်ဖဲလါယူၤလံထီၣ်ဝဲဒၣ် 2 သီဂီၤခီန့ၣ်လီၤ. ပှၤမၠၣ်ဝတံၤဟီၣ်ကဝီၤဖိတဂၤစံးဝဲဒၣ်နီၤ, စံးဝဲဒၣ်ဒ်အံၤနီၤ, သုးမီၤစိရိၤပၢၤကီၢ် ဇီၤဝ့နၤတဂၤအံၤန့ၣ် ဘၣ်ဃးဒီးပှၤလဲအီၣ်ကျိၣ်စ့ ခီပညီငွေလဲလံမ့ၢ်ဂ့ၤ, ပှၤလဲအီၣ်ကျိၣ်စ့သ့ၣ်တဖၣ်မ့ၢ်နီၤ, အဝဲဟးလူၤဖီၣ်ပှၤညီန့ၣ် နီၣ်ဂံၢ် 1, တဘျီခါန့ၣ် အဝဲဖီၣ်ဝဲဒၣ်, တဲဝဲဒၣ်ပှၤမၠၣ်ဝတံၤဖိတဲဝဲဖီၣ်ဝဲဒၣ်သးသကိးတဂၤန့ၣ် လၢအလုၢ်အီၣ်သးသမူလၢတၢ်လဲအီၣ်စ့ ခီပညီဒီးစ့ယိၤစ့ပယီၤဒ်န့ၣ်န့ၣ်, အဝဲအစ့ပၣ်ဃုာ်ဝဲက့ၤဖီၣ်ဝဲဒၣ်ခဲလၢာ်ခဲဆ့န့ၣ် အကလီၢ် 600 ညါ, စ့ပယီၤကလီၢ် 600 ပၣ်ဃုာ်ဝဲ, ဘၣ်ဆၣ်တဟ့ၣ်ပှၤကစၢ်နီတဘးဘၣ်နီၤ. ဒီးတကးဒံးဘၣ်န့ၣ် အဝဲဒၣ်န့ၣ် ဟးလူၤဖီၣ်ဝဲဒၣ်တၢ်လၢအဂၤသ့ၣ်တဖၣ်မ့ၢ်ဝံၤ နုာ်လီၤဖီၣ်တၢ်လၢ game ယိၣ် ခီပညီပှၤဂဲၤ game ယိၣ်သ့ၣ်တဖၣ်န့ၣ်, ဒီးနုာ်လီၤဖီၣ်ဝဲဒၣ်, နုာ်လီၤဖီၣ်ဝဲမ့ၢ်ဝံၤသ့ဝဲဒၣ်ပှၤတၢ်ဖိတၢ်လံၤသ့ၣ်တဖၣ်ဝံၤလီၤဒုန့ၣ်, မၢပှၤလဲၤယွ့ထီၣ်ကဒါက့ၤဒီးစ့ဒ်န့ၣ်လီၤ. ဒီးအဝဲမ့ၢ်လဲၤဝဲဒၣ်လၢ karaoke အဝဲဖဲန့ၣ် အဝဲလဲၤဂဲၤဝဲဒၣ်ဒီးမုၣ်ကနီၤဖိ, ခီပညီတဘးယံာ်ခံဘးယံာ်မုၣ်ကနီၤဘၣ်န့ၣ်မ့ၢ်နီၤ, တဘးယံာ်ဘးယံာ်မုၣ်ကနီၤ ပကတဲလၢ တၢ် karaoke ပိာ်မုၣ်ဘၣ်န့ၣ်အီၤဒီး တမ့ၢ်လၢမုၣ်ကနီၤစီဆှံလၢၤဘၣ်ယၤနီၤ, ကဲဝဲဒၣ်ဒီး မုၢ်စူၤမုၢ်စီၤ အဝဲမုၢ်စီၤမုၢ်ဟါတၢ်ဘၣ်န့ၣ် ယိၤတဲမ့ၢ်နီၤ, ပကတဲလၢ စဲးကဲဟ့သၢၣ်ဟ့တဘၣ်န့ၣ်မ့ၢ်နီၤ, တဘးယံာ်မုၣ်ကနီၤဖိသ့ၣ်တဖၣ်ဒီး တဲဝဲဒၣ် လဲၤဂဲၤကရံၣ်ပၣ်ကဝဲၤအခါန့ၣ် အဝဲဃ့မံဃုာ်ဝဲမ့ၢ်တန့ၢ် ဒီးဃ့နၢမူဝဲမ့ၢ်တန့ၢ်ဘၣ်န့ၣ် တဲဝဲဒၣ်အဝဲမၤဝဲဒ်လဲၣ်န့ၣ် ဒဲဝဲဒၣ်အမဲာ် တွံၢ်ဝဲအခိၣ်ဆူၣ်ဒီးလူၤဘ့ၣ်လီၤဝဲအကူကၤလၢပှၤမဲာ်ညါ မၤဝဲဒၣ်အသးဒ်န့ၣ်န့ၣ်လီၤ. အဃိတၢ်န့ၣ် အတၢ်ဂ့ၢ်စ့ၢ်ကီးဟူးဂဲၤဖျါဝဲဒၣ်ဒီးတၢ်မံထီၣ်ဒီးပှၤဖိပှၤမါ ဒီးမံၤဟူထီၣ်ဒီးပိာ်မုၣ်ပိာ်မၢၤအိၣ်ဝဲဒၣ်စ့ၢ်ကီးအဃိ ဖဲမၠၣ်ဝတံၤအဝ့ၢ်န့ၣ် ပှၤကိးအီၤလၢ ပှၤကိးဝဲဒၣ်လၢ အဝဲဒၣ်ပလံး champion ပှၤပာ်လၢပလံး champion ပှၤကိးအီၤဒ်န့ၣ်လီၤ. ပှၤပျံၤဘၣ်အီၤဒိၣ်မးလီၤ. ဘၣ်ဆၣ်သနာ်က့ ဖဲလါယူၤလံထီၣ်ဝဲဒၣ် 1 သီ မုၢ်ဟါလီၤနၣ်ရံၣ် 10 န့ၣ် ဆၣ်ဘံယၤ မတၤတဂၤလၢရှဲကွံာ်အီၤလဲၣ်န့ၣ် မတၤတဂၤမးတသ့ၣ်ညါဘၣ်နီၤ. အဃိန့ၣ် ခဲမုၢ်ဆ့ၣ်ပှၤကကုၢ်ထီၣ်က့ၤအီၤန့ၣ်လီၤ. အဝဲန့ၣ် တၢ်သ့ၣ်ညါလၢအမ့ၢ်ဝဲပၢၤကီၢ် မီၤစိရိၤပၢၤကီၢ်မံၤလၢ ဇီၤဝ့နၢၣ် ဆၣ်ဘံယၤမ့ၢ်နီၤ ဘၣ်တၢ်ရှဲကွံာ်အီၤလံန့ၣ်လီၤ. OK ပကလဲၤကဒီးလၢပၢၤကီၢ်လၢအဂၤတဂၤဒီး အဝဲတၢ်ကဲထီၣ်သးလၢတၢ်လီၢ်ဂၤတီၤ လၢတဂၤအီၤဒ်န့ၣ် အတၢ်ကစီၣ်ခါအံၤ ဒီပုၢ်ဒီဝဲၢ်လီၤနံၤတမံၤယ့နီၤ. လၢတဂၤဒ်သံ လၢတဂၤဒ်ဘၣ် လၢတဂၤတသံဘၣ် တဲဝဲဒၣ်ဒ်အံၤ. တၢ်ကဲထီၣ်သးအီၤဒ်န့ၣ် မ့ၢ်ဒၣ်ဒ် KNU ဒူသထူကီၢ်ရ့ၣ် လၢအမ့ၢ်ဝဲဘံလ့ကီၢ်ဆၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ လၢကိးဒၣ်လၢ တီၤစူသဝီ, တမ့ၢ်ဒီးလ့နီၤတီၤစူလၢသုးက့ဃုတပၤဘၣ်မ့ၢ်နီၤ, လၢဖၠါသိစူတပၤမ့ၢ်ဘၣ် အဝဲန့ၣ်လၢတၢ်မၤတ့ၢ်လၢဘံလ့တပၤ တီၤစူသဝီဖဲန့ၣ် ကိးဒၣ်ဖဲဘယ့ၣ်နီၣ်ကဝီၤဒ့အပူၤဖဲန့ၣ် ဖဲတီၤစူသဝီဘယ့ၣ်နီၣ်ကဝီၤဒ့အပူၤန့ၣ် တဲဒၣ် ဖဲလါယူၤလံထီၣ်ဝဲဒၣ် 1 သီ 2024 ကဘၣ်ဝဲဒၣ်လၢဟါလီၤခီ 7 နၣ်ရံၣ်အဆၢကတီၢ်န့ၣ် ဟီၣ်ကဝီၤတၢ်ဘံၣ်တၢ်ဘၢပၢၤကီၢ်တဂၤ အဝဲမ့ၢ်ဝဲဒၣ်ပၢၤကီၢ်လီၢ်လၤ မူဒါလၢအအိၣ်ဝဲဒၣ်ပတီၢ်တဂၤသၢပျ့ ဘၣ်တၢ်ခးအီၤန့ၣ် ပှၤဟီၣ်ကဝီၤဖိတဂၤစံးဝဲလီၤ. သုးမီၤစိရိၤပၢၤကီၢ်လၢအမ့ၢ်ဝဲဒၣ်သရၣ်သၢပျ့တဂၤ အမံၤမ့ၢ်ဝဲဒၣ်လၢတဂၤန့ၣ် ဇော်မင်းထွန်း လၢတဂၤမံၤ ဇော်မင်းထွန်း လၢအဝဲဒၣ်န့ၣ် ဇော်ဝင်းနိုင် လၢတဂၤမံၤလီၤဂာ်ဒ်သိးလၢအခိၣ်အနၢ်လီၤ. ဇော်မင်းထွန်းအံၤ အဝဲလဲၤပှ့ၤအီသံး လၢသံးစဲၣ် ဒီးအဝဲဟဲက့ၤ လဲၤပှ့ၤအီသံးအခါန့ၣ် အဝဲလဲၤပှ့ၤအီပယၤတသံး ဒီးဟဲက့ၤကၠီၤတသံး ခံကိ လၢကီၢ်ထဲဒဲးပူၤဒီးလၢအီကးကးဝဲဒီးကက့ၤကၠီၤန့ၢ်သကိးယဲန့ၣ်ဧါသ့နီၤ. ဒီးအဝဲဟဲက့ၤဃီၤဝဲဒၣ်လၢကျဲဆၢကတီၢ်ဒ်သိးကက့ၤဝဲဒၣ်ဆူ အဝဲတီၤစူပၢၤကီၢ်သုးကလၢၤအခါန့ၣ် အဝဲဟဲက့ၤလၢခီၣ်လီၤ. အဝဲတဒၢးစဲးကဲနီတမံၤ အဝဲဟဲက့ၤလၢခီၣ်ဟဲက့ၤကပံၣ်ကပၢ်အဆၢကတီၢ်အခါဒီး ပှၤဖီၣ်စုကဝဲၤခံဂၤလၢအနီၢ်စဲးကဲးတဲဝဲဒၣ်မ့ၢ်နီၤ ကၠီဒီးကျိန့ၣ် ဟဲနီၣ်ဝဲစဲးကဲးလၢအချ့ ဟဲနီၣ်ဝဲစဲးကဲးလၢအချ့ ဒီးတၢ်ခးအီၤဖဲန့ၣ်န့ၣ်လီၤ. တဲဝဲဒၣ် ဘၣ်တၢ်ခးအီၤဖဲကျဲခိၣ်န့ၣ်လီၤ. ဒီးဖဲတၢ်ခးအီၤအခါန့ၣ် တဘၣ်ဝဲ အဝဲတဘၣ်ဝဲအမိၢ်ပှၢ်ဘၣ် ခီပညီဘၣ်ဝဲလၢအစုဒုၣ် ဘၣ်ဝဲဒၣ်အစုဒုၣ်အဃိသတးဒီး တဲဝဲဒၣ် သံးပလီၢ်န့ၣ်လီၤတဲာ် ဒီးဖဲန့ၣ်န့ၣ်အခါန့ၣ် တၢ်သ့ၣ်ညါဝဲလၢပၢၤကီၢ် ဇော်မင်းထွန်းန့ၣ် တလ့ၣ်ဃီၤဝဲဒၣ်ဆူ အဝဲတပီၤလၢ်ကအံၣ်ဖးထီဝဲဒၣ်န့ၣ်လီၤ. ဒီးတၢ်ကဲထီၣ်သးဝံၤအဖီခိၣ်ဝံၤအံၤန့ၣ် မ့ၢ်မတၤတဂၤကရူၢ်ကရၢလၢခးပှၤတသ့ၣ်ညါဘၣ်. ဒီးတၢ်ကဲထီၣ်သးလၢပှၤခးအီၤဖဲဟါလီၤခီ 7 နၣ်ရံၣ်ဝံၤ ကဘၣ်ဝဲ 7 နၣ်ရံၣ်တခီဖဲန့ၣ် သုးမီၤစိရိၤ ပၢၤကီၢ်လၢတီၤစူအစခါန့ၣ် ဟဲနုာ်လီၤဝဲဒၣ်လၢတီၤစူသဝီပူၤဒီး ဟးသမံသမိးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်ဃုထံဝဲဒၣ်အဝဲတယာ်ခးဃုဝဲဒၣ်တဘၣ်ဘၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲအပူၤကွံာ် လါယူၤထီၣ်ဝဲဒၣ် 6 သီ 2024 အခါစ့ၢ်ကီးန့ၣ် ဖဲန့ၣ်အခါန့ၣ် ဖဲတၢ်လီၢ်ဟီၣ်ကဝီၤဖဲန့ၣ်လီၤ. တၢ်သ့ၣ်ညါဝဲဒၣ်ဖဲတီၤစူအသဝီကပၤလီၤ. ပၢၤကီၢ်လၢအလီၤဘၣ်မူဒါတဂၤလၢအမံၤ အဝဲဘၣ်လီၤမူဒါလၢ ကိးဝဲဒၣ်လီမ့ၣ်အဝဲဒၢးဖဲန့ၣ် ခီပညီလဲၤဟံးမူဒါလၢတၢ်ဘံၣ်တၢ်ဘၢလၢလီမ့ၣ်အဝဲဒၢး ခီပညီလၢ Transformer Center ယဲန့ၣ်မ့ၢ်နီၤ. အဝဲလဲၤဝဲဒၣ်ဖဲန့ၣ် လဲၤဟံးမူဒါဝံၤဒီး အဝဲတၢ်မၤပျၢ်ဟါလီၤခီအခါ အဝဲကဟဲက့ၤလၢဟံၣ်မ့ၢ်နီၤ. ဖဲအဝဲဟဲက့ၤလၢဟံၣ် အဝဲဟဲက့ၤလၢကျဲဒၢးဝဲစဲးကဲးအဆၢကတီၢ်အခါန့ၣ် အဝဲ ဘၣ်တၢ်ခးအီၤလၢကျိစ့ၢ်ကီး, ပှၤလဲၤခး ပှၤခးအီၤလၢကျဲစ့ၢ်ကီးလီၤ. ဒီးအဝဲန့ၣ်သံဝဲဒၣ်, အဝဲန့ၣ်အီၤဒုန့ၣ် အဝဲမ့ၢ်ဝဲဒၣ်တီၤစူပၢၤကီၢ် အဝဲသုးသရၣ်သၢပျ့တဂၤစ့ၢ်ကီးန့ၣ်လီၤ. အဝဲန့ၣ်အီၤဒုန့ၣ် မ့ၢ်ဝဲဒၣ်အဝဲ ပသ့ၣ်ညါလၢမံၤလၢတ့ၢ်လၢ်မ့ၢ်နီၤ, တ့ၢ်လၢ်န့ၣ် အဝဲသံဝဲဒၣ်ဖဲန့ၣ်ဝဲန့ၣ်စ့ၢ်ကီးလီၤ. ဒီးပၢၤကီၢ်တဖၣ်အံၤအမူဒါဒ်အီၤန့ၣ် မ့ၢ်ဝဲဒၣ်ဒ်သိးဟီၣ်ကဝီၤတၢ်ဘံၣ်တၢ်ဘၢ တၢ်ဖီၣ်ဖီၣ်ကျဲတၢ်ဘံၣ်တၢ်ဘၢပၢၤကီၢ်မူဒါသ့ၣ်တဖၣ်မ့ၢ်နီၤ, နဲၣ်ထဲယ့ ပယီၤကိးဝဲဒၣ် နဲၣ်ထဲယ့မ့ၢ်နီၤ, ခီပညီဒ်သိး အဝဲ ကဝီၤဒ်ဘံၣ် ကဝီၤဒ်ဟီၣ်ကဝီၤ ဘံၣ်ဘၢအကဒီး ပကတဲဘံၣ်ဘၢသဘီလီၤမ့ၢ်နီၤ, တၢ်လၢပၢၤကီၢ်န့ၣ် ပကတဲပှၤဟံးတၢ်ဘံၣ်တၢ်ဘၢဒီး အဝဲမူဒါလၢဟီၣ်ကဝီၤဖဲန့ၣ်မ့ၢ်နီၤ. OK ပကလဲၤကဒီးဝဲဒၣ်တၢ်ကစီၣ်လီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဒီးသုးမီၤစိရိၤအတၢ် ဂုာ်န့ၢ်ဆူၣ်ဂုာ်လဲၢ်ထီၣ်ဝဲဟီၣ်ခိၣ်ကပ့ၤတခါန့ၣ် လၢမဟါတဟါန့ၣ် ယတဲလီၤဝံၤတဘျီလံမ့ၢ်နီၤ. သနာ်က့အတၢ်ကစီၣ်တၢ်ပိာ်ထွဲကဒီးန့ၣ် အတၢ်လီၤဆီဒ်တအိၣ်ဒိၣ်အိၣ်ဒိၣ်ဒိၣ်ဘၣ်. သနာ်က့ဒီး အဝဲပကတဲအါထီၣ်တစဲးတမှဲၤဖိဒီး အဝဲပတဲအါထီၣ်ကဒီးအသီတဘျီနီၤ, တၢ်ကစီၣ်ဟးထီၣ်ဝဲအဃိန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤ, KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤပူၤ နိၣ်တကီဝ့ၢ် သုးမီၤစိရိၤလၢအိၣ်ဆီလီၤအသးဖဲန့ၣ်တဖၣ် ခီပညီဖဲ ကၠၤအံၤစ့ကၠံမ့ၢ်န့ၣ် သုးမီၤစိရိၤလၢအိၣ်ဆီလီၤသးဖဲန့ၣ်တဖၣ်န့ၣ် ဘၣ်ဃးဒီးကမျၢၢ်ဟီၣ်ခိၣ်ကပ့ၤတၢ်သူၣ်တၢ်ဖျးအကရၢၢ်တဖၣ်န့ၣ် ဟံးန့ၢ်ဆူၣ်အါထီၣ်ဝဲ ကမျၢၢ်တၢ်ဒီး ကရၢၢ်ဆူၣ်န့ၢ်ဝဲဒၣ်ဒီး ကရၢၢ်တံၢ်ဃာ်ဝဲဒီးပျံၤထးဝံၤ အဝဲသ့ၣ်ဆီလီၤဝဲအသုးကလၢၤမၤလဲၢ်ထီၣ်ဝဲ ဒီးတ့ထီၣ်ဝဲဂီၤပာ်ဒိၣ်ဖးထီ ဒီးတ့ထီၣ်ဝဲလၢဘံလၢ်မ့ၤသ့ၣ်တဖၣ်န့ၣ်လီၤ. ခီပညီတ့ထီၣ်ဝဲကရၢၢ်ဖးဒိၣ်ဖးထီလီၤ. မၤဝဲလၢကျၢၤကျၢၤလီၤတဝီညါမ့ၢ်နီၤ. ဒ်သိးလၢ ပှၤတၢ်ပၢၢ်ဆၢနီၤ KNLA PDF မ့ၢ်လဲၤထီၣ်ဒ်ထီၣ်တပၤဝဲလီၤ ကစဲးပလ့လ့ မၤဝဲကနၣ်လီၤတံၢ်ဝဲန့ၣ် နိၣ်တကီဝ့ၢ်ပူၤ သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် ခလရ 284 အသုးကလၢၤ ဒီးသုးမီၤစိရိၤ ခလရ 32 အသုးကလၢၤသ့ၣ်တဖၣ် ဒီး ဗျူဟာကုန်း သုးကလၢၤသ့ၣ်တဖၣ် ဒီးအစခန်းအဂၤသ့ၣ်တဖၣ်န့ၣ် အဝဲသ့ၣ်သုးကလၢၤတဖၣ် တဖျၢၣ်ဒီးတဖျၢၣ်န့ၣ် မၤဒိၣ်ထီၣ်ဝဲအကရၢၢ် မၤလဲၢ်ထီၣ်ဝဲဟီၣ်ကဝီၤဒီးတ့ဂ့ၤထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်နီၤ. ဒီးပသ့ၣ်ညါဝဲဒၣ်လၢ အဝဲအတီၤသ့ၣ်တဖၣ်န့ၣ် ဒိၣ်ဧါတဒိၣ်ဧါန့ၣ် ဂၢၢ်လၢပျံၤထး ဆီလီၤတမၢတကးဘၣ် တ့ဃုာ်ဝဲဒၣ်တဘျီလၢ်မံၤ ဒီးဂီၤပာ်ဒူၣ်ဖးထီဒ်န့ၣ်မ့ၢ်နီၤ မၤဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. အဃိ တ့ထီၣ်ဝဲဒီးဘျီလၢ်မံၤတဖၣ်ဝံၤ ကရၢၢ်ဃာ်ဝဲဒီးပျံၤထးဃံးဃံးန့ၣ်လီၤ. ဝံၤနီၤ တီၣ်ထီၣ်ဝဲဒီးဝၣ်နီၤ ခီပညီန့ၣ် ကရၢၢ်လၢပျံၤထးယဲ ကရၢၢ်ဒီးဘျီလၢ်မံၤယဲ ကရၢၢ်လီၤတကထၢထၢဒီးဝၣ်စ့ၢ်ကီးအိၣ်အံၤလၢအပူၤန့ၣ်မ့ၢ်နီၤ. ဒီးအမဲာ်ညါန့ၣ် ဒိးလီၤဝဲဒီးမၢ ဘၣ်တဘၣ်ဖဲကရၢၢ်ကဆူးန့ၣ် အိၣ်ဒီးမ့ၣ်ပိၢ်ဒိးလီၤဃုာ်ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒိးလီၤဝဲဒၣ်န့ၣ်လီၤ. ဒီးအဝဲသ့ၣ်တၢ်ကရၢၢ်ထီၣ်တၢ်အံၤန့ၣ် အဝဲသ့ၣ်မၤလဲၢ်ထီၣ်ဝဲဒၣ်အစခန်းတဖျၢၣ်န့ၣ် အမၤလဲၢ်ထီၣ်ဝဲဒၣ်မ့ၢ်နီၤ အဝဲတဖျၢၣ်န့ၣ် အဝဲလဲၢ်ထီၣ်ဝဲဒၣ်ဟီၣ်ကဝီၤန့ၣ် 3 မံၤလးဝးဝး အဝဲ 3 မံၤလးဝးဝးန့ၣ် တမ့ၢ်တၢ်ပြံဘၣ်ဒီပုၢ်ဒီဝဲၢ်မ့ၢ်နီၤ ခီပညီ အဝဲကွဲးဒ်မ့ၢ်နီၤ သုံးမိုင်ပတ်ပတ်လည် ပယီၤတဲဝဲဒၣ်မ့ၢ်နီၤ သုံးမိုင်ပတ်ပတ်လည်န့ၣ် အဝဲမ့မ့ၢ်လၢကလီၤဝါန့ၣ် ကဲဝဲ အဝဲ 3 မိုင် မ့ၢ်နီၤ 3 မိုင် တၢ် 1 မိုင် 1 မိုင်န့ၣ် နနီၣ်ကါလၢအ 80 န speed လၢ 80 န့ၣ် 1 မံးနံးဧါ 80 လၢ USA နီၤ မ့မ့ၢ်ထံကီၢ်ဃၢၤန့ၣ် ကဘၣ်လၢ 130 120 အဝဲန့ၣ် 1 မိုင် 1 မိုင် တၢ် 3 မိုင်န့ၣ် နကွၢ်ဘၣ်တလၢာ်မ့ၢ်ဧါ ဒီပုၢ်ဒီဝဲၢ်မ့ၢ်နီၤ အဃိန့ၣ် မၤလဲၢ်ထီၣ်ဝးဝးဒ်န့ၣ် မၤကရၢၢ်ဝးဝးဒ်န့ၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးဘၣ်ဃးဒီးသုးမီၤစိရိၤတၢ်မၤလဲၢ်ထီၣ်နီၤ မၤဒိၣ်ထီၣ်ဝဲအသုးကလၢၤအံၤနီၤ ဖဲအဝဲပကတဲလၢ စ့ၣ်ကၠံသဝီပူၤန့ၣ်နီၤ သုးမီၤစိရိၤကရၢၢ်ဃုာ်ဝဲဒၣ် ပၣ်ဃုာ်ဝဲဒီးကမျၢၢ်အဟံၣ်ဖဲန့ၣ်သၢဖျၢၣ်နီၤ ပၣ်ဃုာ်ဒီးကမျၢၢ်ဟံၣ်သၢဖျၢၣ်တကးဒံးဘၣ် ဒီးပၣ်ဃုာ်စ့ၢ်ကီးဒီးတၢ်ဘူၣ်တၢ်ဘါဟီၣ်ခိၣ်ကပံာ်လီၢ်စ့ၢ်ကီးနီၤ ပၣ်ဃုာ်ကဲလီၤ အဝဲသ့ၣ်အီၤဒ်တလိၣ်ဝဲ ကွၢ်လၢကဒွးလီၤဆဲးလီၤမ့ၢ်နီၤ အဝဲန့ၣ်ဒုးမၤဘၣ်လီၤ အဝဲကွၢ်လၢအဟီၣ်ကဝီၤဒီးအဝဲယါလီၤတၢ် ကီၢ်ပယီၤန့ၣ် သးဝံၣ်ဒီးမၤဒါဒိၣ်ဘံဒါဒိၣ်မံဒိၣ်ပာ်ဒဲးမံၤမ့ၢ်နီၤ မ့ၢ်ပကညီဒုး ခဲအံၤပကီၢ်ကဲပှၤကီၢ်လၢပျၢၤမ့ၢ်ပှၤထံကီၢ်ယဲန့ၣ်မ့ၢ်နီၤ အဃိန့ၣ် ပယီၤဒုးဒါဒိၣ်ဘံဒါဒိၣ်မံၤဒွးဘၣ်ဆဲးလီၤ ကရၢၢ်လီၤဝဲဖးလဲၢ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် သုးမီၤစိရိၤသ့ၣ်တဖၣ်န့ၣ် ကရၢၢ်ဝဲဒၣ်ကရၢၢ်သ့ၣ်တဖၣ် ပၣ်ဃုာ်ဒီးပှၤကျိာ်ပှၤကရၢၢ်ဒီဒူၣ်လီၤ ခီပညီ ကွၢ်လၢကမၤလဲၢ်ထီၣ်ဝဲန့ၣ် ဖဲန့ၣ်ဝံၤလီၤဒ်န့ၣ် တဲဝဲဒၣ်မ့ၢ် ကမျၢၢ်ဟံၣ်စ့ၢ်ကီးပၣ်လီၤ. ဘၣ်ဆၣ်သနာ်က့ ဖဲအဝဲသ့ၣ်ထိၣ်လီၤဒွးလီၤဝဲဒၣ်အဆၢကတီၢ်ခါန့ၣ် တတဲကျၢၤတၢ်နီတမံၤဘၣ်. တဘျီဃီလၢထိၣ်လီၤဒွးလီၤဝဲဝံၤဒီး သူၣ်ထီၣ်ဘှီထီၣ်ဝဲဒၣ်အတီၤသ့ၣ်တဖၣ်ဒီးဂီၤပာ်ဒူၣ်ဖးဒိၣ်သ့ၣ်တဖၣ်အခါန့ၣ် မ့ၢ်ဟဲတဲကျၢၤက့ၤဝဲသဝီဖိန့ၣ်လီၤ. ဒီးအဝဲသ့ၣ်တၢ်ဟဲဟးကရၢၢ်ဝဲဒၣ်အံၤန့ၣ် ပၣ်ဃုာ်ဝဲဒၣ်ဒ်သိးပသဝီဖိအပနီၣ်ကျဲကျိာ်, လီၤဒုးန့ၣ် သဝီဖိအရီဘၢၣ်ကျိာ်, ဒီးသဲးကျိာ်သ့ၣ်တဖၣ်ပၣ်ဃုာ်ဝဲ, ဒီးဖဲန့ၣ်အခါန့ၣ် အဝဲသ့ၣ်မၢအီၣ်ဝဲဒၣ်သဝီဖိသ့ၣ်တဖၣ်လီၤ. မၢလဲၤတ့စၢၤတၢ်မ့ၢ်နီၤ, မၢလဲၤတ့စၢၤတၢ်, မၢလဲၤတ့စၢၤဝဲဒၣ်, ဒီးအဝဲတ့ထီၣ်တီၤဆၢကတီၢ်ခါန့ၣ် တ့ထီၣ်ဝဲဒၣ်ဝံၤလီၤဒုးန့ၣ်, မ့မ့ၢ်လၢကရၢၢ်ဝဲဒၣ်ပၣ်ဃုာ်ဒီးပှၤဟံၣ်ခါန့ၣ် ပှၤဟံၣ်ကစၢ်ဘၣ်စံၣ်ဝဲဒၣ်လီၤမ့ၢ်နီၤ, မၢဝဲဒၣ်ပှၤသဝီဖိသ့ၣ်တဖၣ်န့ၣ် လဲၤမၤစၢၤအီၤ, ဒီးမၢဝဲဒၣ်အကါသ့ၣ်တဖၣ်န့ၣ် လဲၤထုးမဲာ်လဲၤထုးလၢာ်, အန့ၣ် ဘၣ်ဆၣ်သနာ်က့န့ၣ် ဟ့ၣ်ဝဲဒီးလါလဲ, ဟ့ၣ်ဝဲဒၣ်ဒီး အဝဲအဘူးအလဲယံၤမ့ၢ်နီၤ, ငါဝဲဒၣ် တမၢကလီဝဲယံၤဘၣ်နီၤ, အဝဲမၢဝဲဟ့ၣ်ဝဲဒီးအလုၢ်အပှ့ၤယံၤနီၤ, ဒီးကိးဝဲဒၣ်သဝီဖိသ့ၣ်တဖၣ်လၢကလဲၤမၤစၢၤတၢ် ဖဲဟီၣ်ကဝီၤသဝီဖိသ့ၣ်တဖၣ်ဒီး ဟ့ၣ်ဝဲဒၣ်ဒီးအဝဲဒၣ်တနံၤဂီၢ်တနံၤဂီၢ်ဒ်သိးပှၤလဲၤတူၢ်ငါန့ၣ် ဟ့ၣ်ဝဲစ့ၢ်ကီးလီၤ တဲဝဲ ပှၤသူၣ်ဂ့ၤသးဝါဂ့ၤမးနီၤ ကနၣ်လီၤ အဝဲမၤစၢၤဝဲတမၢကလီဝဲဘၣ်, မၢဝဲကနၣ်လီၤ. လီၢ်ခံလီၤဒုးန့ၣ် တၢ်ဂ့ၢ်ဝဲအံၤနီၤ ပတၢ်သ့ၣ်ညါဝဲဒၣ်လၢ အဝဲဒၣ်ခီဖျိလၢသဝီဖိသ့ၣ်တဖၣ်အံၤလဲၤမၤတၢ်လၢ လဲၤတူၢ်ငါလၢသုးမီၤစိရိၤအအိၣ်အံၤန့ၣ် သုးမီၤစိရိၤမၢဝဲဒၣ်အံၤန့ၣ် အဝဲဒၣ် KNU တကပၤန့ၣ် တဘၣ်အသးဘၣ်နီၤ, ပှၤတဘၣ်ဝဲ KNU သးနီတစဲးဘၣ်နီၤ, တစဲးဝဲဘၣ် KNU တအဲၣ် KNU တပၤတဘၣ်ဝဲအသးဘၣ်ဒီး KNU တကပၤန့ၣ် အဝဲတမၢဝဲကမျၢၢ်လဲၤဘၣ် တအဲၣ်လၢကမျၢၢ်လဲၤလၢၤဘၣ်အဃိဒီး ပှၤကမျၢၢ်သ့ၣ်တဖၣ်ဖဲဟီၣ်ကဝီၤဖဲန့ၣ် တလဲၤဝဲဒၣ်လၢၤဘၣ်န့ၣ်လီၤ. ဒီးလၢန့ၣ်အီၤဒီး ပှၤကမျၢၢ်တလဲၤလၢၤဘၣ်ဒီး အဝဲကိးပှၤကမျၢၢ်တန့ၢ်လၢၤဘၣ်မ့ၢ်နီၤ, လၢသုးမီၤစိရိၤတပၤန့ၣ် ကိးဝဲတန့ၢ်လၢၤဘၣ်လီၤဒုးန့ၣ် လူၤကိးကဒါက့ၤဝဲဒၣ်ပှၤကမျၢၢ်လၢအဟဲတူၢ်ငါလၢတၢ်လီၢ်အဂၤကဒီး ဟးသုး ဟးဃုဖံးဃုမၤလၢဟးသုးလီၢ်သုးကျဲအိၣ်တဒူၣ်ဒဲး ခီပညီန့ၣ် အဝဲ နေရာရွှေ့ပြောင်းနီၤ, နေရာရွှေ့ပြောင်း နေရာရွှေ့ပြောင်းနီၤ, ရွှေ့ပြောင်းအလုပ်သမားယဲန့ၣ်မ့ၢ်နီၤ, လဲၤကိးဝဲပှၤသ့ၣ်တဖၣ်န့ၣ်, ဒီးပှၤသ့ၣ်တဖၣ်န့ၣ် ဟဲမၤက့ၤတၢ်ဒီးအဝဲသ့ၣ်ငါဝဲဒၣ်တနံၤန့ၣ် ဟ့ၣ်ဝဲဒၣ်လၢစ့ပယီၤန့ၣ် အဝဲ 13,000 နီၤ, တဂၤ 13,000 နီၤ, တကလး 13,000 န့ၣ် လၢကျိကျါနီၣ်သ့ယဲၢ်နီၤ, ယန့ၣ်မ့ၢ်နီၤ, တၢ်တအိၣ်လီၢ်ဒီးတၢ်လၢန့ၣ်ဟဲနုာ်အိၣ်မ့ၢ်နီၤ, 13,000 ဒီးပှၤသ့ၣ်တဖၣ်န့ၣ် လဲၤတူၢ်ငါဝဲဒၣ်န့ၣ်လီၤ တဲဝဲဒၣ်. ဒီးမ့မ့ၢ်လၢသုးမီၤစိရိၤကရၢၢ်န့ၢ်ဝဲဒၣ်ပှၤကမျၢၢ်အဟီၣ်ခိၣ်ကပံာ်အလီၢ်အကျဲသ့ၣ်တဖၣ်ဟီဒုန့ၣ် တဲဝဲဒၣ်မ့ၢ်နီၤ, အခဲခဲအံၤန့ၣ် တၢ်အဝဲအ့ကးထဲလဲၣ် အလဲၢ်ထဲလဲၣ် အထီထဲလဲၣ်အီၤဒုန့ၣ် အဝဲသဝီဖိသ့ၣ်တဖၣ်တီၣ်ထီၣ်ဝဲဒၣ်လၢ KNU အအိၣ်မ့ၢ်နီၤ, မ့ၢ် KNU ကကျဲၤန့ၢ်အီၤဒ်လဲၣ်တသ့ၣ်ညါဘၣ်. တၢ်တခါဒ်နမ့ၢ်လီၢ်ကီၢ်ဒ်အိၣ်နဘၣ်လဲၤဒုးန့ၢ်က့ၤလီၤ, အဝဲပာ်ဝဲလံယၤဒ်အိၣ်နဘၣ်ဒုးန့ၢ်က့ၤလီၤ. အဝဲပာ်ဝဲလံယၤဒ် ယဆိကမိၣ်နဒုးအီၤအလၢာ်ထီၣ်ထီၣ်ဘၣ်ဖဲလဲၣ်ဒီး အဝဲဒၣ်ပကတဲလၢတၢ် အဝဲတၢ်လီၢ်ဟီၣ်ကဝီၤတနီၤနီၤဒီး အဝဲသ့ၣ်က့ၤခးစ့ၢ်လီၤမၤဝဲဒၣ်နီၤ လၢခးဒူၣ်ခး ဟ့ၣ် ပစိၤတဘ့ၣ်လၢဂီၤလၢသီလၢ်ခိၣ်သၣ်ဃံတဘၣ်ဝဲလဲၣ်, ဒီးဒ်လၢခးဒူၣ်ခးလၢအိၣ်ဒူၣ်အိၣ်ယဲန့ၣ်ဒ်နပြဲၤအီၤန့ၢ်ဘၣ်ဝဲဒၣ်နီၤ. ဒီးသုးမီၤစိရိၤအသုးကလၢၤသ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ, ဒီးအဝဲဟီၣ်ခိၣ်ပံတၢ်မၤနီၣ်ဒီး သနာ်က့န့ၣ် တၢ်စံးဆၢတဟဲက့ၤနီတမံၤဒံးဘၣ်မ့ၢ်နီၤ, လၢသဝီဖိတဖၣ်တၢ်အလီၢ်န့ၣ် သနာ်က့မ့မ့ၢ်သုးမီၤစိရိၤအသုးကလၢၤသ့ၣ်တဖၣ်မၤဒူၣ်ထီၣ်လဲၢ်ထီၣ်ဝဲဟီၣ်ကဝီၤဝဲအံၤန့ၣ်နီၤ အဝဲသ့ၣ်ဘၣ်ဃးဝဲဒၣ်လၢအတၢ်အီၣ်တၢ်အီ ဝံစိာ်တီဆၢ ခီပညီ သင်ယူပို့ဆောင် မ့ၢ်ဂ့ၤ ထီၣ်ပိၢ်မ့ၢ်ဂ့ၤန့ၣ် လၢအဝဲပကတဲတၢ်လၢနိၣ်တကီ ကၠဲးစ့ၣ်ကၠံန့ၣ် အိၣ်ဒီးထံကျိကပၤဝဲလီၤမ့ၢ်နီၤ, အိၣ်ဘူးဒီးထံကျိတဘိဖဲန့ၣ် ထံကျိဖးဒိၣ်ညါမ့ၢ်နီၤ, မ့ၢ်ထံကျိဖိဘၣ်. ဒီးမ့မ့ၢ်လၢ ထံကျဲမ့ၢ်ဂ့ၤ ခိကျဲမ့ၢ်ဂ့ၤတပၤန့ၣ် အဝဲသ့ၣ်တသူဝဲဒၣ်ဘၣ်. ဘၣ်ဃးလၢတၢ်ဆှၢထီၣ်ဆှၢလီၤန့ၣ် သုးတၢ်ပီးတၢ်လီတၢ်ဖိတၢ်လံၤန့ၣ် သူဝဲဒၣ်လၢကလံၤကျဲလီၤ. ခီပညီဒ်သိးကဘီယူၤ ဟဲတၢၤလီၤတဘျီတခီၣ်ဒီး သူဝဲဒၣ်ကဘီယူၤ helicopter သ့ၣ်တဖၣ်ဟဲဆှၢဝဲတၢ်ဖိတၢ်လံၤလၢကလံၤကျါန့ၣ်လီၤ တဲဝဲဒၣ်မ့ၢ်နီၤ. ဒီးဆၢကတီၢ်ခဲအံၤန့ၣ် အဝဲပသ့ၣ်ညါဝဲဒၣ်လၢ ကၠဲးစ့ၣ်ကၠံနီၤ အဝဲပကတဲအဝ့ၢ်ပူၤန့ၣ် သုးမီၤစိရိၤသုးကလၢၤလၢအိၣ်ဆီလီၤသးဒ်မ့ၢ်ဝဲဒၣ် ခလရ 284 ဒီးအဝဲဒၣ် 283, 32 ဒီး ဗျူဟာကုန်း သုးကလၢၤတဖၣ်အံၤ ဘၣ်ဃးဝဲဒၣ်ဒီးအဝဲသ့ၣ်ဒုးယၤသုးကလၢၤအဂီၢ် ဝံစိာ်တီဆၢသ့ၣ်တဖၣ်မ့ၢ်ဂ့ၤန့ၣ် တၢ်လီၢ်သ့ၣ်တဖၣ်ခဲလၢာ်ခဲဆ့န့ၣ် မၤဃံးထီၣ်ဝဲ ဒ့ဒိၣ်ထီၣ်ထီထီၣ်ဝဲကကနးနးလီၤ. တပတီၢ်ဘၣ်တပတီၢ် ခီပညီန့ၣ် နကထီၣ်စခါန့ၣ်တညီလၢၤဘၣ်. တၢ် 3 မိုင်န့ၣ် 3 မိုင်ပတ်ပတ်လည်န့ၣ် အဝဲသ့ၣ်မ့ၢ်ဆီလီၤဝဲဂၢၤတကထၢတကထၢနီၤ မၤဝဲ ဆီလီၤဝဲဂၢၤတကထၢတကထၢဒီး အဝဲသ့ၣ်မၤဂ့ၤထီၣ်ဝဲ ခီပညီမၤတဘံလၢမ့ၤမ့ၢ်နီၤ တ့ဝဲတဘံလၢမ့ၤယ့ တ့ဝဲဒၣ်ဒီးမၢယ့ တ့ဝဲဒီးဝၣ်ယ့မ့ၢ်နီၤ အဝဲန့ၣ်အီၤဒ်န့ၣ် အဝဲမၤဂ့ၤထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် cover သ့ၣ်တဖၣ်ဂ့ၤမးတဲဝဲ ခဲအံၤမ့ၢ်ကမျၢၢ်သ့ၣ်တဖၣ်လၢ လဲၤတ့န့ၣ် ဘၣ်တ့ထီၣ်န့ၣ် အထီန့ၣ် တၢ်ဒူၣ်ကပၤန့ၣ် တဲဝဲဒၣ်အထီန့ၣ် ကအိၣ်မးလၢ အဝဲဒၣ် 8 ပျၢ်တုၤလၢ 9 ပျၢ်ယါမ့ၢ်နီၤ တၢ်ဒူၣ်ကပၤ 8 ပျၢ် 9 ပျၢ် ဘျီဒီး အတီၢ်ဒ်န့ၣ် အတီၢ်န့ၣ် တဲဝဲဒၣ်လၢအတၢ်တီၢ်ဘံလၢမ့ၤန့ၣ် အတီၢ်န့ၣ် ကအိၣ်ဝဲဒၣ်လၢ 3 ပျၢ်မ့ၢ်နီၤ 3 ပျၢ်ဒီး ဖးတီၢ်ညါဒီပုၢ်ဒီဝဲၢ် တမ့ၢ်တီၢ်ဖိသၣ်ဘၣ်နီၤ တၢ်ထီ 8 ပျၢ်ဒီး တၢ်လဲၢ် 3 ပျၢ်န့ၣ် လဲၤတရံးအသး 3 မိုင် မ့ၢ်အိၣ်ဖုနီၢ် 7 ကထၢဒ်ဝဲတဂၤ နဝၣ်ထီၣ်ဖူလီၤဘျဲၣ်ဝဲန့ၣ် လဲၤဝၣ်ထီၣ်နီၤ နခးဖျိတညီ နဖီးတညီဘၣ်ဝဲန့ၣ် အဝဲမ့ၢ်အိၣ်လၢတၢ်ကံၢ်ပူၤန့ၣ် ဒီးနဘၣ်မၤလၢ drone လီၤ. ကကဲထီၣ်သးဒ်သိးလၢဖၣ်ပူၣ်သုးကလၢၤန့ၣ် အဝဲမၤဃးဝဲယဲန့ၣ်အဃိန့ၣ် ပှၤပထီၣ်ဒီနံၣ်ထီၣ်လၢနထီၣ်န့ၢ်ညီဘၣ်. နထီၣ်တၢ်ဘၣ်စၢၤ အဝဲသ့ၣ်မၤဂ့ၤဂ့ၤလီၤမ့ၢ်နီၤ ခီပညီခးမၤဝဲလၢကျဲကျၢလီၤ. သနာ်က့ဒ်လဲၣ်ဒ်လဲၣ်အံၤဒီး လၢပှၤတၢ်ပၢၢ်ဆၢတပၤဒီး ကကူထီၣ်ဝဲလၢကျဲဘိဘိယၤသုးနီၤ ပတယာ်တဘၣ်အံၤဘၣ်ယဲန့ၣ် ဘၣ်မၤရှဲမၤပျီဝဲလီၤမ့ၢ်နီၤ. အဃိန့ၣ် မ့မ့ၢ်လၢဟီၣ်ခိၣ်ကပံာ်လၢဟံးန့ၢ်ဆူၣ်ဝဲလၢကမျၢၢ်တပၤဒီး အဝဲတမ့ၢ်လၢကဟ့ၣ်က့ၤနၤလၢၤဘၣ် အဝဲအိၣ်ဒၣ်လၢ အဝဲနကဘၣ်လဲၤဒုးန့ၢ်အံၤလီၤ မ့ၢ်အဝဲသ့ၣ်မ့ၢ်စံၣ်မးလီၤ. နမ့ၢ်လီၢ်ကီၢ်က့ၤနဟီၣ်ခိၣ်ကပံာ်ခဲန့ၣ်ဒီး အဝဲဟးကိးဝီၤလီၤဝဲယဲန့ၣ် မ့ၢ်ဘၣ်ဖုဒီးဝၤကျိၤစဲးသးဘၣ်န့ၣ် နဘၣ်တီၢ်လီၤ ပံလၢမ့ၤ ဘၣ်နဘၣ်တီၢ်အံၤဘျဲၣ်ဝဲန့ၣ် ဒ်တီၢ်ဆၢဘၣ်န့ၣ်မ့ၢ်နီၤ. တၢ်အဝဲသ့ၣ်အီၤဒ်ဒွးလၢသ့ၣ်တၢ်လီၢ်လီၤအဃိန့ၣ် ယၤအီၤလီၤပယီၤဒွးဝဲယဲန့ၣ်မ့ၢ်နီၤ. အဃိဒၣ်န့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပိာ်ထွဲတခါဒီပုၢ်ဒီဝဲၢ်မ့ၢ်နီၤ. OK မ့မ့ၢ်လၢအဂၤအီၤဒ်န့ၣ် မ့ၢ်ဝဲဒၣ်ဒ်သိးပာ်ဖျါမုၢ်ကီးလီၤ မ့ၢ်ဝဲဒၣ်တၢ်ဒုးလၢကဲထီၣ်တ့ၢ်အသး ခဲဒ်တၢ်ဒုးဒ်အိၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်လၢက update သးတနံၤဂီၢ်တနံၤဂီၢ်တညီဘၣ် အဃိတၢ်အိၣ်သးဖီခိၣ် ကထလၢသးတၢ်ဒုးမ့ၢ်ဝံၤတသီခံသီဒီးတၢ်ဃိထံဖီခိၣ်မ့ၢ်မးဒီး တၢ်ကပာ်ဖျါထီၣ်က့ၤကအိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. OK ဒီပုၢ်ဒီဝဲၢ်နီၤ ဟဝဲလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤအသးထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးလီၤ. နဂီၢ်နံၤဟါနၤလၢအဂ့ၤခဲလၢာ်မ့ၢ်နီၤ.